လံာ်စီၤပီလူးကွဲးန့ၢ်ပှၤဖံလံးပံးဖိ, ဖံလံးပံးအဆၢဒိၣ် 1 အဆၢဖိ 1 တုၤလၢ 30. ယ့ၣ်ၡူးခရံာ်အကုၢ်အပှၤ, စီၤပီလူးဒီးစီၤတံၤမသ့း စံးဘၣ်ကယဲၢ်ပှၤစီဆှံလၢယ့ၣ်ၡူးခရံာ်အပူၤ, အိၣ်လၢဖံလံးပံးခဲလၢာ်, အိၣ်ဒီးပှၤကွၢ်တၢ်, ဒီးတၢ်အခ့အပှၤသ့ၣ်တဖၣ်န့ၣ်, မ်တၢ်ဘျုးတၢ်ဖှိၣ်, ဒီးတၢ်ဃူတၢ်ဖိးလၢပပၢ်ယွၤဒီးကစၢ်ယ့ၣ်ၡူးခရံာ်န့ၣ် ဘၣ်သုတက့ၢ်. ဖဲဒၣ်ယသ့ၣ်နီၣ်ထီၣ်က့ၤသုကိးစုဒၢးန့ၣ်, ယစံးထီၣ်ပတြၢၤယကစၢ်အဘျုးအဖှိၣ်, လၢကယဲၢ်ယဘါထုကဖၣ်တၢ်အပူၤ, လၢသုဂီၢ်ခဲလၢာ်, ဒီးယဃ့ကညးတၢ်အိၣ်ဒီးတၢ်သးခုတထံၣ်ဃီ, လၢသုဂုာ်မၤဃုာ်လၢတၢ်သးခုအကစီၣ်အဂီၢ်, လၢမုၢ်နံၤခီၣ်ထံး တုၤခဲကနံၣ်အံၤအဃိလီၤ. ယနာ်တၢ်အံၤဒၣ်လဲာ်, လၢပှၤလၢအမၤထီၣ်သီတၢ်မၤအဂ့ၤတမံၤလၢသုပူၤတဂၤ, ကမၤလၢထီၣ်ပှဲၤထီၣ်ဝဲ တုၤလီၤလၢယ့ၣ်ၡူးခရံာ်အမုၢ်နံၤန့ၣ်လီၤ. ဒ်န့ၣ်အသိး, ယဂ့ၢ်ဆိကမိၣ်တၢ်လၢသုဂ့ၢ်ခဲလၢာ်လီၤ. အဂ့ၢ်ဒ်အံၤ, သုအိၣ်လၢယသးကံၢ်ပူၤ, အဂ့ၢ်ဒ်အံၤ, လၢယဘၣ်တၢ်စၢဃာ်, ဒီးလၢယကတိၤပူၤဖျဲးတၢ်, ဒီးမၤဂၢၢ်မၤကျၢၤတၢ်သးခုအကစီၣ်အပူၤန့ၣ်, သုဝဲခဲလၢာ် မ့ၢ်ပှၤဘၣ်ဃုာ်တၢ်ဘျုးတၢ်ဖှိၣ်အံၤဒီးယၤလီၤ. အဂ့ၢ်ဒ်အံၤ, ယသးသယုၢ်ဘၣ်သုခဲလၢာ်လၢယ့ၣ်ၡူးခရံာ်အတၢ်သးကညီၤအပူၤ ဆံးအါဆံးအါန့ၣ်, ယွၤမ့ၢ်တၢ်အုၣ်အသးလၢယဂီၢ်လီၤ. ဒီးယဘါထုကဖၣ်တၢ်ဒ်အံၤ, လၢသုတၢ်အဲၣ်တၢ်ကွံကအါထီၣ်ဒိၣ်ထီၣ်လၢတၢ်သ့ၣ်ညါအပူၤ, ဒီးလၢကယဲၢ်တၢ်နၢ်ပၢၢ်အပူၤ, ဒ်သိးသုကနီၤဖးတၢ်လီၤဆီတဖၣ်အဆၢ, ဒ်သိးသုကစီဆှံ, ဒီးသုတၢ်ကမၣ်တအိၣ်ဘၣ်ဖဲခရံာ်အမုၢ်နံၤဒီး, သုကလၢထီၣ်ပှဲၤထီၣ်ဒီးတၢ်တီတၢ်လိၤအတၤသၣ် လၢယ့ၣ်ၡူးခရံာ်အဃိ, လၢယွၤအလၤအကပီၤ, ဒီးအတၢ်စံးထီၣ်ပတြၢၤအဂီၢ်လီၤ. ဒီးပုၢ်ဝဲၢ်သ့ၣ်ဧၢ, ယသးအိၣ်လၢသုကသ့ၣ်ညါလၢတၢ်မၤအသးလၢယၤအံၤ ကဲထီၣ်ကဒါက့ၤလံလၢတၢ်မၤစၢၤတၢ်သးခုအကစီၣ်လံ. တုၤဒၣ်လဲာ်ယဘၣ်တၢ်စၢဃာ်လၢခရံာ်အဃိန့ၣ် အိၣ်ဖျါထီၣ်လၢစီၤပၤသုးဖိအလီၢ်ခဲလၢာ်, ဒီးလၢအလီၢ်သကုၤဆးဒးလီၤ. ဒီးဒီပုၢ်ဝဲၢ်အါတက့ၢ်လၢကစၢ်အပူၤ အတၢ်နာ်ဆူၣ်ထီၣ်လၢယတၢ်စၢဃာ်အဃိသတးဒီး တပျံၤဘၣ်တၢ်ဘၣ်, ဒီးစံၣ်တဲၤတဲလီၤတၢ်အကလုၢ်အကထါလၢအသးခူတလ့ၢ်အါဒၣ်တၢ်တက့ၢ်လီၤ. တနီၤနီၤမ့ၢ်အသးက့ၣ်, ဒီးအ့ၣ်လိာ်ဆိးက့လိာ်အသး, ဒီးစံၣ်တဲၤတဲလီၤခရံာ်အဂ့ၢ်အကျိၤ, ဒီးတနီၤနီၤလၢသးဂ့ၤလီၤ. ဒီးပှၤတနီၤနီၤသ့ၣ်ညါလၢတၢ်ပာ်ယၤလၢတၢ်မၤတဒီဃာ်တၢ်သးခုအကစီၣ်ဒီး, စံၣ်တဲၤတဲလီၤဝဲလၢတၢ်အဲၣ်တၢ်ကွံလီၤ. ပှၤတနီၤနီၤအသးတကဆှီဘၣ်, ဒီးဆိကမိၣ်လၢအကပာ်ဖှိၣ်တၢ်နးတၢ်ဖှီၣ်, ဒီးယတၢ်စၢဃာ်ဒီး စံၣ်တဲၤတဲလီၤခရံာ်လၢတၢ်အ့ၣ်လိာ်ဆိးက့လိာ်လီၤ. မ့မ့ၢ်ဒ်န့ၣ်ဒီး မ့ၢ်မနုၤလဲၣ်. ကယဲၢ်အစံၣ်တဲၤတဲလီၤတၢ်ဒ်အံၤဒ်နုၤန့ၣ်, လၢတၢ်လီတၢ်ဝ့ၤမ့ၢ်ဂ့ၤ, လၢတၢ်တီတၢ်လိၤမ့ၢ်ဂ့ၤ, မ့ၢ်ပှၤစံၣ်တဲၤတဲလီၤခရံာ်ဒီး ယသးခုဒီး မ့ၢ်မးယကသးခုလီၤ. အဂ့ၢ်ဒ်အံၤ, ယသ့ၣ်ညါလၢသုဘါထုကဖၣ်တၢ်, ဒီးယ့ၣ်ၡူးခရံာ်အသးမၤစၢၤတၢ်သတးဒီး, တၢ်မၤအသးအံၤ ကကဲထီၣ်က့ၤလၢတၢ်အုၣ်က့ၤခီၣ်က့ၤယၤအဂီၢ်, ဒ်ယကွၢ်လၢ်တၢ်ဒီးယမုၢ်လၢ်တၢ်အသိး, လၢယမဲာ်တဆှးဘၣ်လၢတၢ်နီတမံၤဘၣ်. မ့မ့ၢ်လၢယအိၣ်ဒီးယသးခူတလ့ၢ်လၢတၢ်ခဲလၢာ်အပူၤ, ဒ်ကိးဘျီကိးဘျီအသိးန့ၣ်, ခဲကနံၣ်အံၤစ့ၢ်ကီး, ယမူမ့ၢ်ဂ့ၤ, ယသံမ့ၢ်ဂ့ၤ, ခရံာ်ကဘၣ်တၢ်ပာ်ဒိၣ်အီၤလၢယနီၢ်ခိအပူၤလီၤ. အဂ့ၢ်ဒ်အံၤ, လၢယဂီၢ်ယမူန့ၣ်မ့ၢ်ခရံာ်, ဒီးယသံန့ၣ်မ့ၢ်တၢ်ဘျုးလီၤ. ဒီးယမ့ၢ်မူလၢတၢ်ဖံးတၢ်ညၣ်အပူၤဒီး, တၢ်န့ၣ်မ့ၢ်ယမၤတၢ်အတၤသၣ်, ဒီးယကဃုထၢဖဲလဲၣ်တမံၤလဲၣ်န့ၣ် ယတသ့ၣ်ညါဘၣ်. အဂ့ၢ်ဒ်အံၤ, တၢ်သနံးထီၣ်ယၤလၢတၢ်ခံမံၤအဘၢၣ်စၢၤလီၤ. တၢ်မိၣ်က့ၤယသး ဒီးအိၣ်ဒီးခရံာ်လီၤ. အန့ၣ်မ့ၢ်အဂ့ၤဒၣ်တၢ်ဒိၣ်ဒိၣ်ကလဲာ်လီၤ. ဘၣ်ဆၣ်ဒီးယအိၣ်လၢတၢ်ဖံးတၢ်ညၣ်အပူၤန့ၣ် မ့ၢ်အဂ့ၤဒၣ်တၢ်လၢသုဂီၢ်လီၤ. ဒီးယနာ်တၢ်န့ၣ်သတးဒီး, ယသ့ၣ်ညါလၢယကအိၣ်ဒံး, ဒီးအိၣ်စ့ၢ်ကီးဒီးသုခဲလၢာ်, လၢသုကထီၣ်ကထီ, ဒီးသးခုလၢတၢ်နာ်အပူၤအဂီၢ်, ဒ်သိးယမ့ၢ်ဟဲအိၣ်ကဒီးဒီးသုဒီး, သုတၢ်စံးထီၣ်ပတြၢၤကအါထီၣ်လၢယဃိလၢယ့ၣ်ၡူးခရံာ်အပူၤလီၤ. ထဲတၢ်အံၤ, မ်သုမၤတၢ်လၢအကြၢးဒီးခရံာ်အတၢ်သးခုအကစီၣ်တက့ၢ်. ဒ်သိးယမ့ၢ်ဟဲက့ၤထံၣ်သုမ့ၢ်ဂ့ၤ, ယမ့ၢ်အိၣ်လီၤဖးမ့ၢ်ဂ့ၤ, ယကနၢ်ဟူတၢ်ဘၣ်ဃးဒီးသုလၢ သုဆၢထၢၣ်လၢသုသးတဖျၢၣ်ဃီ, ဒီးလၢသုအိၣ်ဒီးသးတဖျၢၣ်ဃီဒီး, ဂုာ်မၤဃုာ်တၢ်လၢတၢ်နာ် ဘၣ်ဃးဒီးတၢ်သးခုအကစီၣ်, ဒီးလၢသုတပျံၤတဖုးဘၣ်သုဒုၣ်သုဒါနီတမံၤဘၣ်လီၤ. တၢ်န့ၣ်မ့ၢ်အဝဲသ့ၣ်အတၢ်ဟးဂီၤအပနီၣ်, ဘၣ်ဆၣ်ဒီး မ့ၢ်သုတၢ်အုၣ်က့ၤခီၣ်က့ၤအပနီၣ်, ဒီးအဝဲန့ၣ်မ့ၢ်တၢ်ဟဲဝဲလၢယွၤလီၤ. အဂ့ၢ်ဒ်အံၤ, တၢ်ဟ့ၣ်သုလၢခရံာ်အဂီၢ် ထဲလၢသုကစူၢ်က့ၤနာ်က့ၤအီၤတမ့ၢ်ဘၣ်. မ့ၢ်လၢသုကဘၣ်တၢ်နးတၢ်ဖှီၣ်လၢအဂီၢ်စ့ၢ်ကီးလီၤ. အဂ့ၢ်ဒ်အံၤ, သုအိၣ်ဒီးတၢ်ဒုးတၢ်ယၤတမံၤဃီလၢသုထံၣ်လၢယလိၤ, ဒီးခဲကနံၣ်အံၤ, သုနၢ်ဟူလၢအအိၣ်လၢယလိၤလီၤ. ဖံလံးပံးအဆၢဒိၣ် 2 အဆၢဖိ 1 တုၤလၢ 30. မၤသးဒ်န့ၣ်ဒီး, တၢ်သဆၣ်ထီၣ်ပခံမ့ၢ်အိၣ်လၢခရံာ်အပူၤ, တၢ်အမုာ်ဘၣ်ဃးဒီးတၢ်အဲၣ်တၢ်ကွံမ့ၢ်အိၣ်, သးအတၢ်ရ့လိာ်မုာ်လိာ်မ့ၢ်အိၣ်, တၢ်သးအိၣ်တၢ်, ဒီးတၢ်သးကညီၤတၢ်မ့ၢ်အိၣ်သတးဒီး, လၢသုဆိကမိၣ်တၢ်ဒ်သိးသိး, အိၣ်ဒီးတၢ်အဲၣ်တၢ်ကွံဒ်သိးသိး, အိၣ်ဒီးသုသးတဖျၢၣ်ဃီ, ဒီးဆိကမိၣ်တၢ်တမံၤဃီအဃိဒီး, မၤလၢထီၣ်ပှဲၤထီၣ်ယတၢ်သးခုတက့ၢ်. လၢတၢ်အ့ၣ်လိာ်ဆိးက့ ဒီးတၢ်ဟူထီၣ်သါလီၤကလီကလီန့ၣ် မၤတၢ်နီတမံၤတဂ့ၤ. မ့မ့ၢ်လၢတၢ်ဆီၣ်လီၤသုသးသတးဒီး, မ်ပှၤပာ်ပှၤဂၤဂ့ၤန့ၢ်အကစၢ်ဒၣ်ဝဲတက့ၢ်. သုတကွၢ်တဂၤလၢအတၢ်ဒၣ်ဝဲ, တဂၤလၢအတၢ်ဒၣ်ဝဲတဂ့ၤ. မ်အကွၢ်တဂၤလၢပှၤဂၤအတၢ်, တဂၤလၢပှၤဂၤအတၢ်စ့ၢ်ကီးတက့ၢ်. သးတမံၤလၢအအိၣ်လၢယ့ၣ်ၡူးခရံာ်အပူၤန့ၣ်, မ်အအိၣ်စ့ၢ်ကီးလၢသုပူၤတက့ၢ်. အဝဲဒၣ်န့ၣ် အိၣ်ဒီးယွၤအက့ၢ်အဂီၤ, ဒီးပာ်အသးထဲသိးဒီးယွၤ, ဒီးတဆိကမိၣ်လၢအဂုာ်န့ၢ်ပှၤဂၤအတၢ်ဘၣ်. ဘၣ်ဆၣ်ဒီး ညိကွံာ်အလၤအကပီၤ, ဒီးလိာ်ထီၣ်အသးလၢပှၤကညီ, ဒီးဒိးန့ၢ်ကုၢ်အက့ၢ်အဂီၤလီၤ. ဒီးဘၣ်တၢ်ထံၣ်န့ၢ်အီၤလၢအက့ၢ်အဂီၤဒ်ပှၤကညီအသိးသတးဒီး, ဆီၣ်လီၤအသး, ဒီးစူၢ်ဝဲတုၤအဒိးသံအသး, အခိၣ်တလိၤတုၤအဒိးသံအသးလၢထူၣ်စုညါအလိၤလီၤ. မၤသးဒ်န့ၣ်ဒီး, ယွၤပာ်ထီၣ်ထီအီၤ, ဒီးဟ့ၣ်အမံၤဒိၣ်န့ၢ်ကယဲၢ်တၢ်အမံၤခဲလၢာ်, ဒ်သိးကယဲၢ်တၢ်အိၣ်လၢမူခိၣ်, ဒီးတၢ်အိၣ်လၢဟီၣ်ခိၣ်, ဒီးတၢ်အိၣ်လၢဟီၣ်ခိၣ်လာ်ခဲလၢာ်, ကချံးလီၤအခီၣ်လၢယ့ၣ်ၡူးအမံၤ, ဒီးကယဲၢ်ပှၤအပျ့ၤကအၢၣ်လီၤအီလီၤလၢယ့ၣ်ၡူးခရံာ်မ့ၢ်ကစၢ်, လၢပၢ်ယွၤအလၤအကပီၤအဂီၢ်လီၤ. မ်ဒ်န့ၣ်ဒီး, ယပှၤသးဘိသ့ၣ်ဧၢ, ဒ်သုစူၢ်တၢ်တဘိယူၢ်ဃီ, တမ့ၢ်ဘၣ်ထဲလၢယမဲာ်ညါဧိၤဘၣ်. မ့ၢ်လၢယလီၤဖးဒီးသုခဲကနံၣ်အံၤအါတက့ၢ်သတးဒီး, မၤသုတၢ်အုၣ်က့ၤခီၣ်က့ၤဒၣ်သုဝဲလၢတၢ်ပျံၤဒီးတၢ်ကနိးတက့ၢ်. အဂ့ၢ်ဒ်အံၤ, ပှၤလၢအမၤဝဲဖဲဒၣ်အသးဂ့ၤလၢသုပူၤ, ဒ်သိးသုသးကအိၣ်ဒီးဒ်သိးသုကမၤတၢ်န့ၣ် မ့ၢ်ယွၤလီၤ. တၢ်ကဒူးကဒ့ၣ်တၢ်ဒီးတၢ်ဂ့ၢ်လိာ်ဘှီလိာ်တအိၣ်ဘၣ်ဒီး, မၤသုတၢ်ခဲလၢာ်, ဒ်သိးသုကကဲထီၣ်ပှၤလၢတၢ်ပာ်တၢ်ကမၣ်လၢအလိၤအလီၢ်တအိၣ်ဘၣ်, ဒီးပှၤတမၤအၢဘၣ်တၢ်ဘၣ်, ယွၤအဖိလၢအတၢ်ကမၣ်တအိၣ်ဘၣ်, လၢပှၤသူၣ်က့ၣ်သးက့ၣ်, သူၣ်ကီသးကီတစိၤအကျါန့ၣ်တက့ၢ်. သုယူာ်ထီၣ်တၢ်မူအကလုၢ်အကထါလၢအဝဲသ့ၣ်အကျါသတးဒီး, သုအိၣ်ဖျါထီၣ်ဒ်တၢ်ကပီၤတဖၣ်လၢဟီၣ်ခိၣ်ချၢအသိးန့ၣ်လီၤ. အန့ၣ်ဒီး, သုကကဲထီၣ်လၢယသူၣ်ကခုယသးကခုအလီၢ်လၢခရံာ်အမုၢ်နံၤ, လၢယတဃ့ၢ်ကလီကလီဘၣ်, ဒီးလၢယတမၤဘၣ်တၢ်ကလီကလီဘၣ်အဂ့ၢ်လီၤ. မ့ၢ်လံ, တၢ်မ့ၢ်ဂၢ်လီၤယၤလၢတၢ်လုၢ်ဒီးတၢ်မၤဘၣ်ဃးဒီးသုတၢ်နာ်အဖီခိၣ်ဒီး, ယသးခုဒီးယသးခုဃုာ်ဒီးသုခဲလၢာ်လီၤ. ဒ်န့ၣ်အသိး, သုသးခုစ့ၢ်ကီး, ဒီးသုသးခုဃုာ်ဒီးယၤလီၤ. ဒီးယမုၢ်လၢ်တၢ်လၢကစၢ်ယ့ၣ်ၡူးအပူၤ, လၢယကမၢလီၤစီၤတံၤမသ့းဆူသုအိၣ်ချ့သဒံး, ဒ်သိးယကသ့ၣ်ညါစ့ၢ်ကီးတၢ်ဘၣ်ဃးဒီးသုသတးဒီး, ယသးကမုာ်ထီၣ်လီၤ. အဂ့ၢ်ဒ်အံၤ, ပှၤလၢအသးဒ်သိးဒီးအီၤ လၢအကအံးကကွၢ်သုဒ်အဝဲဒၣ်အသိးန့ၣ် တအိၣ်ဘၣ်ဒီးယၤနီတဂၤဘၣ်. အဂ့ၢ်ဒ်အံၤ, ပှၤခဲလၢာ်ဃုအတၢ်ဒၣ်ဝဲ, ဒီးတမ့ၢ်ဘၣ်ယ့ၣ်ၡူးခရံာ်အတၢ်ဘၣ်. မ့မ့ၢ်အဝဲတဂၤန့ၣ်, သုသ့ၣ်ညါတၢ်မၤကွၢ်အီၤလၢအမၤဝဲဒီးယၤလၢတၢ်သးခုအကစီၣ်အဂီၢ်, ဒ်ဖိဒီးပၢ်အသိးန့ၣ်လီၤ. မၤသးဒ်န့ၣ်ဒီး, တၢ်ဘၣ်ဃးဒီးယၤကမၤအသးဒ်လဲၣ်ဒ်လဲၣ်န့ၣ်, တုၤယသ့ၣ်ညါဒီး, ယမုၢ်လၢ်လၢယကမၢလီၤအဝဲဒၣ်ဆူသုအိၣ်တကီၢ်ခါလီၤ. ဒီးယနာ်လၢကစၢ်အပူၤ, လၢယကဟဲယကစၢ်ဒၣ်ယဲဆူသုအိၣ်ချ့ချ့စ့ၢ်ကီးလီၤ. မ့ၢ်နာ်သက့ဒ်န့ၣ်ဒီး, ပှၤလၢအမၤဃုာ်တၢ်ဒီးယၤ, ပှၤသုးဖိသကိးဒီးယၤ, သုပှၤလၢအအံးက့ၤကွၢ်က့ၤယၤ, ယဒီပုၢ်ဝဲၢ်သုကလုာ် စီၤအ့ဖးဖရီၤဒံတူးတဂၤန့ၣ်, ယဆိကမိၣ်လၢယဂ့ၤမၢအလဲၤဆူသုအိၣ်လီၤ. အဂ့ၢ်ဒ်အံၤ, အသးသယုၢ်ဘၣ်သုခဲလၢာ်, ဒီးအသးအုးဝဲလၢသုနၢ်ဟူလၢအဘၣ်တၢ်ဆါအဃိလီၤ. အဂ့ၢ်ဒ်အံၤ, ဘၣ်မၤတၢ်ဆါဘူးဒီးအကသံလီၤ. ဘၣ်ဆၣ်ဒီးယွၤသးကညီၤအီၤ, ဒီးတမ့ၢ်ဘၣ်ထဲအဝဲဒၣ်ဧိၤဘၣ်. မ့ၢ်ယၤစ့ၢ်ကီး, ဒ်သိးယသုတဘၣ်တၢ်သးအုးလၢတၢ်သးအုးအဖီခိၣ်တဂ့ၤလီၤ. မၤသးဒ်န့ၣ်ဒီး, ယမၢလီၤအီၤချ့ဒၣ်တၢ်တက့ၢ်, ဒ်သိးတုၤသုထံၣ်အီၤကဒီးဒီး, သုသးကခု, ဒီးယတၢ်သးအုးကစၢ်လီၤလီၤ. မၤသးဒ်န့ၣ်ဒီး, တူၢ်လိာ်အီၤလၢကစၢ်အပူၤ, လၢကယဲၢ်တၢ်သးခု, ဒီးဒုးအိၣ်ပှၤဒ်န့ၣ်အသိးတဖၣ်ဒီးတၢ်ယူးယီၣ်အီၤတက့ၢ်. အဂ့ၢ်ဒ်အံၤ, လၢခရံာ်အတၢ်မၤအဃိန့ၣ်, မ့ၢ်အအိၣ်ဘူးဒီးတၢ်သံ, ဒီးသုတၢ်မၤလၢယဂီၢ်အိၣ်စှၤသတးဒီး, ဒ်သိးအကမၤပှဲၤထီၣ်ဝဲဒီးတသးလီဘၣ်အသးဘၣ်လီၤ. ဖံလံးပံး အဆၢဒိၣ် 3 အဆၢဖိ 1 တုၤလၢ 21. တၢ်ကတိၤလၢခံကတၢၢ်အံၤ, ယပုၢ်သ့ၣ်ဝဲၢ်သ့ၣ်ဧၢ, သုခုသးခုလၢကစၢ်အပူၤတက့ၢ်. ယကွဲးန့ၢ်သုလၢတၢ်ဒ်သိးသိးန့ၣ်, တမၤဘှံးဘၣ်ယသးဘၣ်, ဒီးမ့ၢ်တၢ်ဂ့ၤလၢသုဂီၢ်လီၤ. ပလီၢ်သုသးလၢထွံၣ်တဖၣ်တက့ၢ်. ပလီၢ်သုသးလၢပှၤမၤတၢ်အၢတဖၣ်တက့ၢ်. ပလီၢ်သုသးလၢပှၤကူၣ်တဲာ်ဖိတဖၣ်တက့ၢ်. အဂ့ၢ်ဒ်အံၤ, ပမ့ၢ်ပှၤကူၣ်တရံးဖိလၢအမၤယွၤအတၢ်လၢသး, ဒီးပပာ်ပသးကဖၢလၢလၢယ့ၣ်ၡူးခရံာ်အပူၤ, ဒီးတသန့ၤဘၣ်ပသးလၢတၢ်ဖံးတၢ်ညၣ်အပူၤဘၣ်. ဘၣ်ဆၣ်ဒီး, ယသန့ၤယသးလၢတၢ်ဖံးတၢ်ညၣ်အပူၤအလီၢ်အိၣ်ဝဲလီၤ. ပှၤဂၤမ့ၢ်ဆိကမိၣ်လၢအသန့ၤအသးလၢတၢ်ဖံးတၢ်ညၣ်အပူၤအလီၢ်အိၣ်ဝဲဒီး, ယဲဒၣ်အံၤ အိၣ်အါန့ၢ်အနံၤတက့ၢ်လီၤ. လၢဃိးနံၤတနံၤအပူၤန့ၣ်, ယဒိးတၢ်ကူၣ်တရံး, ယဘၣ်ဃးဒီးပှၤအံၣ်စရ့လးဖိတကလုာ်, စီၤဘံၣ်ယၤမံၣ်အဒူၣ်, ပှၤဧ့ၤဘြံၤဖိ, လီၤစၢၤလီၤသွဲၣ်လၢပှၤဧ့ၤဘြံၤဖိ, လၢတၢ်သိၣ်တၢ်သီအဂ့ၢ် ပှၤဖၤရံၤၡဲ, လၢတၢ်ဂဲၤလိာ်အဂ့ၢ်, ယမၤအၢမၤသီတၢ်အိၣ်ဖှိၣ်, လၢတၢ်တီတၢ်လိၤဘၣ်ဃးဒီးတၢ်သိၣ်တၢ်သီတမံၤအဂ့ၢ်, တၢ်ပာ်တၢ်ကမၣ်လၢယလိၤအလီၢ်တအိၣ်ဘၣ်. ဘၣ်ဆၣ်ဒီး, တၢ်လၢအမၤအါထီၣ်န့ၣ်, ယပာ်အီၤလၢတၢ်မၤဟါမၢ်ယတၢ်လၢခရံာ်အဃိန့ၣ်လီၤ. အခိၣ်တလိၣ်, ယပာ်တၢ်ခဲလၢာ်လၢတၢ်မၤဟါမၢ်ယတၢ်လၢတၢ်ဂ့ၤဒၣ်တၢ် ဘၣ်ဃးဒီးတၢ်သ့ၣ်ညါယကစၢ်ယ့ၣ်ၡူးခရံာ်အဃိလီၤ. လၢအဝဲဒၣ်အဃိ ယဒိးတၢ်မၤဟါမၢ်ယတၢ်ခဲလၢာ်, ဒီးယပာ်အီၤဒ်တၢ်အ့ၣ်အသိး, ဒ်သိးယကန့ၢ်ဘၣ်ခရံာ်, ဒီးတၢ်ကထံၣ်န့ၢ်ယၤလၢအပူၤ, လၢယတအိၣ်ဘၣ်ဒီးယတၢ်တီတၢ်လိၤဘၣ်ဃးဒီးတၢ်သိၣ်တၢ်သီဘၣ်. မ့ၢ်ယအိၣ်ဒီးတၢ်တီတၢ်လိၤဘၣ်ဃးဒီးတၢ်နာ်ခရံာ်, ယွၤအတၢ်တီတၢ်လိၤဘၣ်ဃးဒီးတၢ်နာ်, ဒ်သိးယကသ့ၣ်ညါအီၤ, ဒီးအတၢ်ဂဲၤဆၢထၢၣ်က့ၤန့ၣ် အစိအကမီၤ, ဒီးဒ်သိးယဘၣ်တၢ်လီၤဂာ်လၢအတၢ်သံသတးဒီး, ယကသ့ၣ်ညါတၢ်ရ့လိာ်ဒီးအတၢ်နးတၢ်ဖှီၣ်, ဒ်သိးမ့ၢ်သ့ဒီး, ယကတုၤလၢတၢ်ဂဲၤဆၢထၢၣ်က့ၤလၢတၢ်သံလီၤ. ယန့ၢ်ဘၣ်လံန့ၣ်မ့ၢ်ဂ့ၤ, ဒီးယလၢထီၣ်ပှဲၤထီၣ်လံန့ၣ်မ့ၢ်ဂ့ၤ, တမ့ၢ်ဘၣ်. မ့ၢ်ယလူၤတၢ်ဒ်သိးယကမၤန့ၢ်တၢ်တမံၤလၢခရံာ်မၤန့ၢ်ယၤလၢအဃိတမံၤန့ၣ်လီၤ. ပုၢ်သ့ၣ်ဝဲၢ်သ့ၣ်ဧၢ, ယပာ်ယသးလၢယမၤန့ၢ်လံတၢ်လံန့ၣ် တမ့ၢ်ဘၣ်. မ့မ့ၢ်တၢ်တမံၤဧိၤယမၤ, ယပာ်သးပ့ၤနီၣ်ယသးလၢတၢ်အိၣ်လၢယလီၢ်ခံ, ဒီးယယူာ်ဃီၤယသးဆူတၢ်အိၣ်လၢယမဲာ်ညါ, ဒီးယဃ့သဘျိးဆူတၢ်ပနီၣ်အအိၣ်, ဒ်သိးယကန့ၢ်ဘၣ်တၢ်ဘၣ်ဃးဒီးယွၤအတၢ်ကိးထီၣ်ထီ လၢယ့ၣ်ၡူးခရံာ်အပူၤန့ၣ်လီၤ. မၤသးဒ်န့ၣ်ဒီး, ဖဲဒၣ်ပမ့ၢ်ပှၤလၢထီၣ်ပှဲၤထီၣ်တဖၣ်န့ၣ်, မ်ပဆိကမိၣ်တၢ်အံၤတက့ၢ်. ဒီးပှၤမ့ၢ်ဆိကမိၣ်တၢ်လီၤဆီတမံၤမံၤဒီး, ယွၤကဒုးနဲၣ်အီၤလၢတၢ်န့ၣ်တမံၤလီၤ. ဘၣ်ဆၣ်ဒီး, ဖဲဒၣ်ပန့ၢ်ဘၣ်တၢ်လံန့ၣ်, မ်ပလဲၤတၢ်လၢတၢ်ဘျၢတမံၤဃီတက့ၢ်. ပုၢ်သ့ၣ်ဝဲၢ်သ့ၣ်ဧၢ, ကွၢ်လိသကိးယၤတက့ၢ်. ဒီးတိၢ်နီၣ်ပှၤလၢအလဲၤဝဲဒ်သုန့ၢ်ဘၣ်အတိအတဲာ်လၢပဝဲဒၣ်အသိးန့ၣ်တက့ၢ်. အဂ့ၢ်ဒ်အံၤ, ပှၤအါဂၤလဲၤတၢ်ဒ်ယစံးဘၣ်သုအါဘျီအသိး, ဒီးယမဲာ်ထံလီၤ, ဒီးယစံးဘၣ်သုခဲကနံၣ်အံၤစ့ၢ်ကီး, လၢအမ့ၢ်ခရံာ်အထူၣ်စုညါအဒုၣ်အဒါလီၤ. အဝဲသ့ၣ်အကတၢၢ်န့ၣ်မ့ၢ်တၢ်ဟးဂီၤ, အကစၢ်န့ၣ်မ့ၢ်အဟၢဖၢၣ်, ဒီးတၢ်လၢအဂ့ၤမဲာ်ဆှးဝဲန့ၣ်, ပာ်ဝဲလၢအလၤကပီၤအသးအိၣ်ဟီၣ်ခိၣ်အတၢ်လီၤ. အဂ့ၢ်ဒ်အံၤ, ပတၢ်ဝ့ၢ်ဖိအလီၢ်ဘၣ်ဃးဒီးမူခိၣ်လၢအပူၤန့ၣ်, ပကွၢ်လၢ်ပှၤအုၣ်က့ၤခီၣ်က့ၤတၢ် ကစၢ်ယ့ၣ်ၡူးခရံာ်အကျဲစ့ၢ်ကီးလီၤ. အဝဲဒၣ်န့ၣ် ကလဲက့ၤပနီၢ်ခိလၢအဘၣ်ဃးဒီးပဘၣ်တၢ်ဆီၣ်လီၤအံၤ, ဒ်သိးအကလီၤဂာ်ဒီးအနီၢ်ဒၣ်ဝဲ ဘၣ်ဃးဒီးတၢ်လၤကပီၤ, ဒ်တၢ်မၤလၢအဝဲဒၣ်မၤနၢၤတၢ်ခဲလၢာ် လၢအကစၢ်ဒၣ်ဝဲအဖီလာ်သ့အသိးန့ၣ်လီၤ. ဖံလံးပံးအဆၢဒိၣ် 4 အဆၢဖိ 1 တုၤလၢ 23. မၤသးဒ်န့ၣ်ဒီး, ပှၤလၢယအဲၣ်အီၤ, ဒီးလၢယသးသယုၢ်အီၤ, ယတၢ်သးခုဒီးယခိၣ်သလုး, ပုၢ်သ့ၣ်ဝဲၢ်သ့ၣ်ဧၢ, အိၣ်ဂၢၢ်ဆိးကျၢၤလၢကစၢ်အပူၤဒ်န့ၣ်အသိးတက့ၢ်, ပှၤလၢတၢ်အဲၣ်အီၤသ့ၣ်ဧၢ. ယဃ့ကညးနီၢ်အူအိဒံ, ဒီးယဃ့ကညးနီၢ်စူတူဃ့ၣ်, ဒ်သိးအကသးအိၣ်တပူၤဃီလၢကစၢ်အပူၤလီၤ. ဒီးပှၤလၢအယိးဃုာ်တၢ်ဒီးယၤနီၢ်နီၢ်တဂၤဧၢ, ယဃ့ကညးနၤစ့ၢ်ကီး, မၤစၢၤပှၤပိာ်မုၣ်တဖၣ်န့ၣ်လၢအမၤဃုာ်ဒီးယၤ လၢတၢ်သးခုအကစီၣ်, ဒီးစီၤကျ့မံၤစ့ၢ်ကီး, ဒီးပှၤမၤဃုာ်တၢ်ဒီးယၤအဂုၤအဂၤတဖၣ်, လၢအမံၤအိၣ်လၢလံာ်မူအပူၤန့ၣ်တက့ၢ်. သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. သုသူၣ်စူၤသးစူၤအံၤ, မ်အအိၣ်ဖျါလၢပှၤခဲလၢာ်အမဲာ်ညါတက့ၢ်. ကစၢ်အိၣ်ဘူးတ့ၢ်လီၤ. သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ်, လၢတၢ်ထုကဖၣ်, ဒီးလၢတၢ်ဃ့ကညး, အိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်အပူၤန့ၣ်, ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီးယွၤအတၢ်ဃူတၢ်ဖိးလၢအဒိးန့ၢ်ယိာ်န့ၢ်ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ်, ကပၢၤသုသူၣ်သုသး, ဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. တၢ်ကတိၤလၢခံကတၢၢ်အံၤ, ပုၢ်သ့ၣ်ဝဲၢ်သ့ၣ်ဧၢ, ဖဲဒၣ်တၢ်မ့ၢ်တၢ်တီ, ဖဲဒၣ်တၢ်လၤတၢ်ကပီၤ, ဖဲဒၣ်တၢ်တီတၢ်လိၤ, ဖဲဒၣ်တၢ်စီတၢ်ဆှံ, ဖဲဒၣ်တၢ်လၢတၢ်အဲၣ်အီၤ, ဖဲဒၣ်တၢ်ဟူထီၣ်သါလီၤလၢအဂ့ၤသ့ၣ်တဖၣ်, တၢ်ဂ့ၤဝါလၤကပီၤမ့ၢ်အိၣ်, ဒီးတၢ်စံးထီၣ်ပတြၢၤမ့ၢ်အိၣ်ဒီး, ဆိကမိၣ်လၢတၢ်တဖၣ်န့ၣ်အဂ့ၢ်အကျိၤတက့ၢ်. ဒီးတၢ်လၢသုမၤလိ, ဒီးသုဒိးန့ၢ်, ဒီးသုနၢ်ဟူ, ဒီးသုထံၣ်ဘၣ်လၢယၤတဖၣ်န့ၣ်, မၤသုဝဲတက့ၢ်. ဒီးတၢ်ဃူတၢ်ဖိးအကစၢ်န့ၣ် ကအိၣ်ဒီးသုလီၤ. ဒီးယသူၣ်ခုသးခုလၢကစၢ်အပူၤဒိၣ်မးလီၤ. အဂ့ၢ်ဒ်အံၤ, ခဲကနံၣ်အံၤ, သုတၢ်အံးက့ၤကွၢ်က့ၤယၤန့ၣ် အိၣ်ထီၣ်ကဒီးလီၤ. သုသးအိၣ်တ့ၢ်ဝဲန့ၣ်ဘၣ်ဆၣ်ဒီး, သုတထံၣ်ဘၣ်အလီၢ်အကျဲဘၣ်. တမ့ၢ်ဘၣ်ယကတိၤတၢ်လၢတၢ်ဖှီၣ်တၢ်ယာ်အဂ့ၢ်ဘၣ်. အဂ့ၢ်ဒ်အံၤ, ဖဲဒၣ်တၢ်မၤအသးလၢယၤန့ၣ်, ဒ်သိးယကသူၣ်မံသးမံဒီး, ယမၤလိလံတၢ်လံ. ယဘၣ်တၢ်ဆီၣ်လီၤယၤ ယသ့ၣ်ညါ, ဒီးယဒိးတၢ်အါယသ့ၣ်ညါလီၤ. လၢတၢ်ကိးမံၤဒဲး, ဒီးလၢတၢ်ခဲလၢာ်အပူၤန့ၣ်, တၢ်သိၣ်လိယၤလၢတၢ်အီၣ်ဘျဲးအီၣ်, ဒီးတၢ်အိၣ်ဝံၤအိၣ်ဆ့ၣ်, လၢတၢ်လၢတၢ်ပှဲၤ, ဒီးလၢတၢ်ဖှီၣ်တၢ်ယာ်န့ၣ်လီၤ. ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. ဘၣ်ဆၣ်ဒီး, သုမၤစၢၤယၤလၢယတၢ်နးတၢ်ဖှီၣ်အပူၤဒီး, သုမၤတၢ်ဂ့ၤလီၤ. ပှၤဖံလံးပံးဖိသ့ၣ်ဧၢ, သုသ့ၣ်ညါသုဝဲလၢယဟးထီၣ်လၢမၤက့ၤဒနံၤ လၢတၢ်သးခုအကစီၣ်အခီၣ်ထံးန့ၣ်, လၢသုဝဲဒၣ်အမဲာ်ညါ တၢ်အိၣ်ဖှိၣ်တမၤတၢ်ဘၣ်ဃးဒီးယၤ လၢတၢ်ဟ့ၣ်ဒီးတၢ်ဒိးန့ၢ်န့ၣ် နီတပူၤဘၣ်လီၤ. အဂ့ၢ်ဒ်အံၤ, လၢယအိၣ်လၢသ့းစၤလနံဒၣ်လဲာ် လၢယန့ၢ်ဘၣ်တၢ်အလီၢ်အိၣ်န့ၣ် သုဟ့ၣ်ယုာ်တၢ်လၢယၤတစုဒီးခံစုလီၤ. တမ့ၢ်ဘၣ်ယဃုတၢ်ဟ့ၣ်န့ၣ်ဘၣ်, မ့ၢ်ယဃုတၤသၣ်လၢအကဒုးအါထီၣ်တၢ်လၢသုဂီၢ်လီၤ. ဘၣ်ဆၣ်ဒီး ယအိၣ်ဒီးတၢ်ခဲလၢာ်ဒီးပှဲၤလုာ်ကွံာ်လံ. ယဒိးန့ၢ်တၢ်လၢသုအိၣ်လၢစီၤအ့ပၤဖရီဒံတူးအစုပူၤ, တၢ်နၢမူတၢ်လုၢ်လၢအဘၣ်ယွၤအသးန့ၣ်, ဒီးယတၢ်လၢထီၣ်ပှဲၤထီၣ်လီၤ. ဒီးကယဲၢ်တၢ်လၢသုန့ၢ်ဘၣ်အီၤအလီၢ်အိၣ်တဖၣ်, ဒ်အလၤကပီၤအတၢ်ထူးတၢ်တီၤအသိး, ယကစၢ်ကဟ့ၣ်လီၤသုလၢယ့ၣ်ၡူးခရံာ်အပူၤလီၤ. မ်တၢ်လၤကပီၤအိၣ်ဒီးပပၢ်ယွၤအစိၤစိၤအဃၣ်ဃၣ်တက့ၢ်. အၤမ့ၣ်. ကတိၤဒိပှၤစီဆှံလၢယ့ၣ်ၡူးခရံာ်အပူၤကိးဒံကိးဂၤတက့ၢ်. ပှၤဒီပုၢ်ဝဲၢ်အိၣ်ဒီးယၤကတိၤဒိသုလီၤ. ပှၤစီဆှံခဲလၢာ်ကတိၤဒိသု, ဒီးကဲစၢ်အဟံၣ်ဖိတဖၣ်အါဒၣ်တၢ်တက့ၢ်လီၤ. မ်ပကစၢ်ယ့ၣ်ၡူးခရံာ်အဘျုးအဖှိၣ်အိၣ်ဒီးသုခဲလၢာ်တက့ၢ်. အၤမ့ၣ်.